ပဝဲသ့ၣ်တဖၣ်အဂီၢ် ခဲအံၤ ပှၤကဟ့ၣ်ဂံၢ်ဟ့ၣ်ဘါ တၢ်ကစီၣ်လုၢ်ဒိၣ်ပှ့ၤဒိၣ်တၢ်စံၣ်တဲၤတဲလီၤလၢ ပသရၣ်ဒိၣ် Doctor ကျဲၤတီန့ၣ်လီၤ. မ့ၢ်ဝဲဒၣ်ပကီၢ်တကူၣ်ကီၢ်ခိၣ်တဂၤန့ၣ်လီၤ. ဖ့ၣ်အီၤတၢ်ဆၢကတီၢ်လၢာ်လၢာ်ဆ့ဆ့န့ၣ်လီၤ. မုၢ်တဂီၤအံၤ ပဘၣ်ဆိၣ်ဂ့ၤဒိၣ်မးလီၤ. ယဖိယလံၤလၢယသိၣ်လိအီၤ, ယတဲလၢယွၤဖှူနၤလၢတၢ်မနုၤလဲၣ်. တဘျီတခီၣ်န့ၣ် တၢ်လၢ anointed ကစၢ်ယွၤဖှူပှၤန့ၣ် ပဆိကမိၣ်အီၤဒိၣ်ဒိၣ်မုၢ်မုၢ်လီၤ. ဒီးပမ့ၢ်ကွၢ်က့ၤလီၤတံၢ်လီၤဆဲးဒ်ဒီး ကစၢ်ယွၤအတၢ်ဖှူပှၤ the anointed န့ၣ် အိၣ်ဒၣ်လၢပဂီၢ်ထီဘိလီၤ. မုၢ်တဂီၤအံၤ ပဘၣ်တၢ်ဖှူပှၤလၢ KBC အတၢ်ဘူၣ်တၢ်ဘါ ဒီးအတၢ်ဃုထၢပာ်ဂၢၢ်ပာ်ကျၢၤ တၢ်အိၣ်ဖှိၣ်သရၣ် အဝဲန့ၣ်န့ၣ် that is the anointed လၢပဂီၢ်လီၤ. ပချုးန့ၣ်တၢ်ဆၢကတီၢ်အံၤ ပဟဲတုၤဘၣ်ပဝဲကိးဒံကိးနီၢ်ဂၤဒဲး, ပထံၣ်ဘၣ်ဖီဖိသ့ၣ်တဖၣ် စးထီၣ်လၢဘၣ်တၢ်ကယၢကယၢအီၤ, ပအိၣ်မုာ်သ့ၣ်တဖၣ်လၢအသးဝံၣ်တၢ် အိၣ်ဒီးအတၢ်ဃံတၢ်လၤ, တနီၤနီၤန့ၣ် မၤဃံမၤလၤဝဲ ribbon ဖိလၢ အခိၣ်သူမံတဝဲဒီးမၤလၢအကပၤဧိၤ, ပကွၢ်ဒီးဃံလၤလီၤ. ပဖိပလံၤသ့ၣ်တဖၣ် ဒ့တၢ်အူတၢ်, ပဟဲဒီးပထံၣ်ဘၣ် ပပှၤမၤသကိးတၢ်, အဝဲဆဲန့ၣ်န့ၣ် these are the anointed တၢ်သ့ၣ်တဖၣ်အံၤခဲလၢာ်န့ၣ် မ့ၢ်တၢ်လၢကစၢ်ယွၤဖှူပှၤ လၢမုၢ်တဂီၤအံၤ, လၢမုၢ်တဂီၤအံၤ ဒီးဆူညါ ပမ့ၢ်သ့ၣ်နီၣ်ထီၣ်က့ၤတဘိယူၢ်ဃီန့ၣ်ဒီး ပကဒိးန့ၢ်ဘၣ်ကစၢ်ယွၤအတၢ်ဖှူပှၤ တဘိယူၢ်ဃီလီၤ. KBC အတၢ်အိၣ်ဖှိၣ် ပနၢ်ဟူအီၤ အတၢ်ဒိၣ်ထီၣ်တဆီဘၣ်တဆီ, ခိၣ်နၢ်သ့ၣ်တဖၣ်လၢ အစးထီၣ်ဖံးထီၣ်ဖီၣ်ထီၣ်တၢ်, ဒီးပတုၤလၢခွ့စၢၣ်တၢ်ဖံးတၢ်မၤ, လံာ်စီဆှံကၠိတၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤ, ထံဂုၤကီၢ်ဂၤအတၢ်ဘၣ်ထွဲလိာ်သကိးသး, ဒီးတၢ်ဖံးသကိးမၤသကိးသ့ၣ်တဖၣ်, တၢ်ခဲလၢာ်အံၤန့ၣ်မ့ၢ်ဒၣ်တၢ်လၢ ကစၢ်ယွၤဖှူပှၤလၢပတၢ်အိၣ်မူအပူၤ ဒ်သိးဒီးပကလီၣ်ဖျါထီၣ်ယွၤအတၢ်မ့ၢ်တၢ်တီလီၤ. ဒီးလၢကစၢ်ယွၤအတၢ်ဖှူပှၤန့ၣ် တဘျီတခီၣ်ဒီး တၢ်တဘၣ်လီၢ်ဘၣ်စးဝံၤအအိၣ်ဘၣ်. ယဟ့ၣ်ဒံးဃာ်လံာ်စီဆှံအဆၢ, ဝံယၡါယၤအဆၢဒိၣ် 8, အဆၢဒိၣ် 6 အဆၢဖိ 8, ဒီးဆိကမိၣ်လၢ program ညီကပၤ, ဒီးပှၤထံၣ်လံ, ဒီးယဒီပုၢ်ဝဲၢ်သရၣ်လၢကဖးထီၣ်လံာ်စီဆှံ ယတဲအီၤ, ဒီးအဝဲဒၣ် လံာ်စီဆှံမနုၤလဲၣ် program ညီအိၣ်တအိၣ်ဘၣ်ဒီး, ဒီးယတဲအီၤ, ဒီးအဝဲဖးလီၤလၢအဆၢဒိၣ် 9, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, အဆၢဒိၣ် 6 အဆၢဖိ 8, သရၣ်ဒိၣ်ဒုဒီးတဲဝဲဒၣ် ပဒီပုၢ်ဝဲၢ်မုၣ်လၢ အခီပညီန့ၣ် အပာ်ဖျါထီၣ်သရၣ်ပပာ်ဂၢၢ်ပာ်ကျၢၤ, သုမ့ၢ်မၤသကိးတၢ်လၢ ယၤကိးဒံကိးနီၢ်ဂၤဒဲးန့ၣ်န့ၣ် ယကမၤလီၤ. ပမၤသကိးမးဧၢ, ဘၣ်ဆၣ်မ့ၢ်တဘျီတခီၣ်န့ၣ် တၢ်တထီၣ်ဘးဝံၤအအိၣ်ဘၣ်. ပဃ့ဝံသးစူၤလီၤ. ပမၤသကိးတၢ်လၢလံာ်စီဆှံကၠိအိၣ်အီၤလီၤ. ပတၢ်လီၤတူာ်လီၤကာ် ပတၢ်ဂံၢ်စၢ်ဘါစၢ်ဖိသ့ၣ်တဖၣ်ဒီးကအိၣ်အီၤလီၤ. အဃိသတးဒီး ပကဝံသးစူၤလိာ်သကိးပသးလီၤ. ခဲအံၤဒုဒီး ပအိၣ်လၢသူၣ်က့သးပှၢ်ခ့ခါဆၢကတီၢ်ဒီး ပနုာ်ဃၢနၢ်ဃၢအီၤလီၤ. ပတၢ်ထံၣ်သ့ၣ်တဖၣ်စ့ၢ်ကီးတတီဘၣ်. ဘၣ်ဆၣ်က့န့ၣ်ဒီး ပဃ့ဝံသးစူၤလိာ်သကိးပသးလီၤ. ပကလဲၤသကိးတၢ် လၢတၢ်အဲၣ်တၢ်ကွံ တၢ်ဃူတၢ်ဖိး သူၣ်တဖျၢၣ်ဃီသးတဖျၢၣ်ဃီလီၤ. ဒီးမုၢ်တဂီၤအံၤအတၢ်ကစီၣ်ဒုဒီးမ့ၢ်ဒၣ် ဆိကမိၣ်ကွၢ်ထံဟ့ၣ်လီၤသး, ဆိကမိၣ်ယွၤမၤတၢ်လီၤလးန့ၣ်လီၤ. ဆိကမိၣ်ကွၢ်ထံဟ့ၣ်လီၤသး, နတၢ်အိၣ်မူန့ၣ် နဘၣ်ဆိကမိၣ် နကဘၣ်ကွၢ်ထံကွၢ်ဆးလီၤက့ၤနသး, ဒီးနကဘၣ်ဟ့ၣ်လီၤနသးလီၤ. ယွၤကမၤတၢ်န့ၣ် ဆိကမိၣ်ယွၤမၤတၢ်လီၤလးလီၤ. ယွၤကမၤတၢ်လၢနဂီၢ်လီၤလိၢ်လီၤလးလီၤ. ပသရၣ်ဒိၣ်အဝဲဒၣ်ကွၢ်ထံဆိကမိၣ်လီၤက့ၤအသး ထံထံဆးဆး လၢကစၢ်ယွၤအတၢ်ဖံးတၢ်မၤအပူၤ, ဒီးယဟဲဆိကမိၣ်သးလၢအဝဲကဲတၢ်အိၣ်ဖှိၣ်သရၣ်ဃဲဃဲလံ, ဒီးအဝဲကဲတၢ်အိၣ်ဖှိၣ်အနဲၣ်ရွဲၣ် အနံၣ် 20 ဘျဲၣ်, ဒီးကဲတၢ်အိၣ်ဖှိၣ်သရၣ်စၢၤတဲတဘၣ်, ဒီးလၢခံဒုဒီး ခဲအံၤဒုဒီး ပာ်ထီၣ်လၢသရၣ်ဒိၣ် senior pastor လၢပှၤလၢအကမၤသကိးတၢ် ပာ်ကံအီၤန့ၣ်န့ၣ်ဒီး အဝဲကဲ senior pastor ဒီးအဝဲန့ၣ် ကစၢ်ယွၤဒုးအိၣ်ဘှံးက့ၤအီၤ, ဒီးပှၤလၢအကထီၣ်ဘးက့ၤအလီၢ် အဝဲအံၤန့ၣ်ဒီး ပ ပသရၣ်ဒိၣ်အဝဲတူၢ်လိာ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ပဘၣ်ဆိကမိၣ်ကွၢ်ထံလီၤက့ၤပတၢ်အိၣ်မူလီၤ. ယအိၣ်လၢခိယဖံးတၢ်မၤတၢ် ဒီးယကဟဲလီၤလံာ်စီဆှံကၠိန့ၣ်န့ၣ် တၢ်သံကွၢ်သၢမံၤလၢယစံးဆၢတဘၣ်အိၣ်ဝဲ. ယကဟဲလီၤလံာ်စီဆှံကၠိန့ၣ် ယလဲၤဆူယမုၢ်ဂၤအိၣ်, ယတဲမုၢ်ဂၤဧၢ, နကမၣ်လီၤယၤတၢ်မနုၤလဲၣ်. ဒီးအဝဲတဲဒၣ် ဖိခွါဧၢ, နကလဲၤလံာ်စီဆှံကၠိန့ၣ် ဘၣ်ကမျၢၢ်ဧါ. နကလဲၤလီၤလံာ်စီဆှံကၠိန့ၣ် ဘၣ်ကမျၢၢ်ဧါ. အဝဲဒၣ်ဒီးထံၣ်ဝဲလၢအတၢ်ထံၣ်ဘၣ်. အခီပညီ ယဲယမိၢ်အီၤန့ၣ် ပှၤအဆံးတဂၤ, အဝဲန့ၣ်ပှၤအဒိၣ်တဂၤ, ဒီးပကလဲၤလီၤလံာ်စီဆှံကၠိဒီး မိၢ်ပၢ်ယဲန့ၣ်ကဘၣ်လၢာ်ဘူၣ်လၢာ်စ့လီၤ. ဒီးကဟဲလီၤလံာ်စီဆှံကၠိန့ၣ်, ဒီးအဝဲအံၤန့ၣ်ဒီး အဝဲသံကွၢ်ယၤ ဘၣ်ကမျၢၢ်ဧါ. ယစံးဆၢတဘၣ်. ယဟဲလီၤလံာ်စီဆှံကၠိဒီး ယမိၢ်ယပၢ်ယဲန့ၣ်တဲဧါ, ဖိခွါဧၢ, နတဲလၢနကကွၢ်ထွဲပှၤ ပသူၣ်က့သးပှၢ်န့ၣ် အခဲအံၤနကလဲၤလီၤလံာ်စီဆှံကၠိ, အခဲအံၤနတၢ်ဖံးတၢ်မၤယဲန့ၣ်အိၣ်, ယက့ၤမၤတၢ်လၢခိဒီးယသူၣ်တၢ်ဖျးတၢ် မတၤကကွၢ်ထွဲလဲၣ်. ယစံးဆၢတဘၣ်. မတၤကကွၢ်ထွဲလဲၣ် ယစံးဆၢတဘၣ်. အိၣ်ဒၣ်ယတဲဒၣ်လၢ ကစၢ်ယွၤကကွၢ်ထွဲသုလီၤ. ဒီးယဖိဒိၣ်အိၣ်တဂၤ လံာ်စီဆှံကၠိမ့ၢ်ပျၢ်ဒီး ယက့ၤဒီးမၤတၢ်လၢတၢ်ကူၣ်တၢ်ကဲအပူၤန့ၣ်, ဒီးအဝဲသံကွၢ် ယဟဲအိၣ်လံာ်စီဆှံကၠိန့ၣ်, ဒီးကၠိမ့ၢ်ပျၢ်ဒီးနဘၣ်ဖံးတၢ်မၤတၢ်, ဒီးအဝဲသံကွၢ်တံၢ်, ဘၣ်မနုၤနတဒိးကဘီလဲၣ်. ဖဲပဆၢကတီၢ်န့ၣ် ပဒိးကဘီန့ၣ် ညီမးဧၢ, ညီညီဖိလီၤ. အဝဲသံကွၢ်ယၤ ဘၣ်မနုၤနတဒိးကဘီလဲၣ်. ယစံးဆၢတဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤဆှၢပှၤလီၤ. ဝံယၡါယၤ ကစၢ်ယွၤကိးထီၣ်အီၤ, မ့ၢ်မတၤကလဲၤလၢယဂီၢ်လဲၣ်. ကွၢ်ကွၢ်, ယၤလီၤ. မၢလီၤယၤတက့ၢ်. ဆိကမိၣ်ကွၢ်ထံလီၤက့ၤပတၢ်အိၣ်မူ, ပတၢ်အိၣ်ဖှိၣ်, ပတၢ်ဖံးတၢ်မၤ, ပဒိၣ်ထီၣ်န့ၣ် ပဆိကမိၣ်လၢပကမၤတၢ်လၢပပှၤကလုာ်အဂီၢ်, တၢ်လၢ ထိၣ်ကလါယဲန့ၣ်န့ၣ် အဝဲပှၤကညီ အတၢ်ပၢၢ်ဆၢယဲန့ၣ်အိၣ် ပဒူပသဝီအကပိာ်ကပၤခဲလၢာ်ခဲဆ့လီၤ. ပဆိကမိၣ်က့ၤ, နမ့ၢ်မၤတၢ်လၢနပှၤကလုာ်အဂီၢ်န့ၣ် ပှၤတကလုာ်အဂီၢ်လီၤ, ကဘၣ်ဘျုးဘၣ်ဖှိၣ်. နမ့ၢ်မၤတၢ်လၢကစၢ်ယွၤအဂီၢ်န့ၣ် ဆိကမိၣ်ကွၢ်ထံလီၤက့ၤပတၢ်အိၣ်မူ, ပဝဲတဂၤဘၣ်တဂၤ, ပဝဲတဂၤဘၣ်တဂၤ, ပသးပှၢ်လံ. ပမၤတၢ်သးခုကစီၣ်တၢ်ဖံးတၢ်မၤယံာ်လံ. ပကဘၣ်ဆိကမိၣ်ကွၢ်ထံလီၤက့ၤပသး. အဃိသတးန့ၣ်န့ၣ်ဒီး ပပာ်လီၤတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ် ဆိကမိၣ်ကွၢ်ထံ, ဟ့ၣ်လီၤသး, ယွၤမၤနဂီၢ်တၢ်လီၤလးန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဆိကမိၣ်လီၤတံၢ်ကွၢ်ထံဆး, ယွၤကိးထီၣ်နၤ ဘၣ်ဝဲမး. ဆိကမိၣ်လီၤတံၢ်ကွၢ်ထံဆး, ယွၤကိးထီၣ်နၤ ဘၣ်ဝဲမး. နစံးဆၢတၢ်ခဲလၢာ်တဘၣ်. အဒ်ဘၣ်မနုၤနဘၣ်လဲၤလီၤလံာ်စီဆှံကၠိလဲၣ်, ဘၣ်မနုၤတဒိးကဘီလဲၣ်, နလဲၤလီၤလံာ်စီဆှံကၠိဘၣ်ကမျၢၢ်ဧါ. ဝံၤဒီး မတၤကကွၢ်ထွဲက့ၤနတၢ်ဖံးတၢ်မၤ, နစံးဆၢတဘၣ်. ဘၣ်ဆၣ်မ့ၢ်ဆိကမိၣ်ကွၢ်ထံအဂ့ၤကတၢၢ်ဒီးမၤစ့ၢ်ကီး, အဝဲအံၤန့ၣ်ဒီး ယွၤကိးထီၣ်နၤဘၣ်ဝဲမးလီၤ. ကစၢ်ယွၤကိးထီၣ်နၤန့ၣ် ဘၣ်ဆၢဘၣ်ကတီၢ်လီၤ. ကစၢ်ယွၤကိးထီၣ်နၤန့ၣ် အိၣ်ဒီးအဂ့ၢ်အဝီလီၤ. ကစၢ်ယွၤမၢလီၤနၤဃုထၢနၤန့ၣ် အိၣ်ဒီးအဂ့ၢ်အဝီလီၤ. ယမၤတၢ်လၢလံာ်စီဆှံကၠိဒီး ယတၢ်အိၣ်ဖှိၣ်န့ၣ် ယက့ၤကနၣ်အီၤတချုး, ဒီးလၢခံဒီး ယတၢ်အိၣ်ဖှိၣ်သရၣ်အီၤစူးကွံာ်အသး, ဒီးယလံၤမုၣ်တဂၤန့ၣ် အိၣ်လံာ်စီဆှံကၠိဖျိအံၤ, ဒီးကက့ၤမၤတၢ်န့ၣ် ကဝီၤဒ်ဒီးမၤဝဲမး, ဘၣ်ဆၣ်လၢတၢ်အိၣ်ဖှိၣ်န့ၣ် ပကမၢအီၤန့ၣ်န့ၣ် အဝဲတဲဒၣ်လၢ အခီပညီန့ၣ် သးကမၤသးသးတဆူၣ်ဒီး တမ့ၢ်ဘၣ် နအိၣ်လံာ်စီဆှံကၠိဖျိအံၤန့ၣ်, နမၤန့ၢ်လၢ BTh ဒီးအဝဲထီၣ်ဝဲဒၣ်ဆူမဲာ်ညါ, ဒီးပတဲအီၤ မၤ, ဒီးလၢခံဒီးအဝဲတဲယၤ အဖုမ့ၢ်အက့ၤမၤ ဒ်တၢ်အိၣ်ဖှိၣ်သရၣ်လၤမး ယကမၤဒီး, အဝဲမၤဝဲဒ်န့ၣ်တဘျီဃီဒီး အဖုအီၤန့ၣ် အခဲအံၤဘၣ်ကဲထီၣ်တနံၤတၢ်အိၣ်ဖှိၣ်သရၣ်လၤ, အဝဲအံၤန့ၣ်ဒီး ယဆိကမိၣ်တၢ်တခါအံၤန့ၣ် ယက့ၤမၤအီၤ ဘၣ်ကဘၣ်လိာ်ဘၣ်စး ယအိၣ်လၢအံၤ, ဒီးယဖိဒိၣ်စၢ်လံၤဆဲ ယအဲၣ်ဘၣ်အီၤခဲလၢာ်ခဲဆ့လီၤ. ယကျဲးစၢးမၤတၢ်လၢအဝဲသ့ၣ်အဂီၢ်ခဲလၢာ်ခဲဆ့လီၤ. ဒီးအဝဲကစၢ်ယွၤဃုထၢနၤန့ၣ်ဘၣ်, ကစၢ်ယွၤဃုထၢနၤန့ၣ်ဘၣ်. အခဲအံၤန့ၣ် ပဝဲပတၢ်အိၣ်ဖှိၣ်ဖိန့ၣ်န့ၣ် ပဘှီထီၣ်သရိာ်တဖျၢၣ် ပဆိကမိၣ်အကလီၢ် 100 ဒီး ပမၤ လၢာ်ဂံၢ်လၢာ်ဘါန့ၣ် 100 ဒီး အခဲအံၤန့ၣ် ပၢၢ်လၢအကလီၢ်လၢ 700, 800 ကပၢၢ်တုၤလၢ 1000 လီၤ. ဒီးပှၤသ့ၣ်ညါပှၤန့ၣ် ကစၢ်ယွၤဃုထၢနၤန့ၣ်ဘၣ် လၢနကမၤတၢ်လၢာ်ဂံၢ်လၢာ်ဘါအဂီၢ်, လၢနကဟ့ၣ်လီၤနသးလၢာ်ဂံၢ်လၢာ်ဘါအဂီၢ် အဃိသတးန့ၣ်န့ၣ်ဒီး အဝဲ consideration function နကမၤတၢ်တခါအံၤတခါအံၤန့ၣ်န့ၣ် နကဆိကမိၣ်အီၤဘၣ်လီၢ်ဘၣ်စးဘၣ်ဘျိးဘၣ်ဒါ consideration function အခီပညီန့ၣ်န့ၣ် နဆၢနကတီၢ်အိၣ်ထဲလဲၣ်, နဂံၢ်နဘါအိၣ်ထဲလဲၣ်, နမၤတၢ်သ့ထဲလဲၣ် ထီၣ်ဘးထဲလဲၣ်, consideration function နကဘၣ်ဆိကမိၣ်ကွၢ်ထံလီၤက့ၤနသး တၢ်လိၣ်အိၣ်မနုၤလဲၣ်, နမၤကထီၣ်ဘးမနုၤလဲၣ်, အဝဲဆၢခဲလၢာ်ခဲဆ့န့ၣ်န့ၣ် consideration function လီၤ. အဃိသတးန့ၣ်န့ၣ်ဒီး တၢ်အိၣ်ဖှိၣ်ဆိကမိၣ်ကွၢ်ထံကွၢ်ဆး လီၤတံၢ်လီၤဆဲး ပဒီပုၢ်ဝဲၢ်သရၣ်, ပဝဲၢ်သရၣ်, ပဖါတံၢ်သရၣ်, ပဖုသရၣ်တဂၤအံၤန့ၣ် ကြၢးဝဲဘၣ်ဝဲလီၤ. ဆိကမိၣ်ဒီးထံၣ်ဝဲဒီး အဝဲအံၤန့ၣ်န့ၣ် ဃုထၢထီၣ်ဝဲ. အဃိသတးန့ၣ်န့ၣ်ဒီး ပဒီပုၢ်ဝဲၢ်သရၣ်လၢအဘၣ် သရၣ်ဒိၣ်လၢအဘၣ်တၢ်ဃုထၢစ့ၢ် ဆိကမိၣ်စ့ၢ်ကီး ပှၤခဲလၢာ်န့ၣ်န့ၣ် အိၣ်လၢနဂီၢ်လၢကမၤသကိးတၢ်ဒီးနၤ ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် တၢ်ဂံၢ်စၢ်ဘါစၢ်ဒုဒီးအိၣ်လၢပှၤတဂၤဒီးတၢ် ပှၤကမၤသကိးတၢ်လၢနၤခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး ပှၤကမၤတၢ်န့ၣ် ပှၤဂံၢ်ပှၤဘါမ့ၢ်အိၣ်န့ၣ်န့ၣ် ပှၤမၤသကိး, ပှၤမ့ၢ်နၢ်ပၢၢ်နၤန့ၣ် ပှၤမၤသကိးလီၤ. ပှၤမ့ၢ်အဲၣ်ဘၣ်နၤန့ၣ် ပှၤမၤသကိးလီၤ. ပှၤမ့ၢ်သးအိၣ်ဘၣ်နၤန့ၣ် ပှၤမၤသကိးလီၤ. နမ့ၢ်ဆီၣ်လီၤနသးန့ၣ်ဒီး ပှၤမၤသကိးတၢ်ဒီးနၤလီၤ. အဃိသတးန့ၣ် ခဲလၢာ်ခဲဆ့ ကစၢ်ယွၤကတဲာ်ကတီၤ တၢ်အိၣ်ဖှိၣ်ဖးဒိၣ်တဖုလီၤ. ဝဲပတၢ်အိၣ်ဖှိၣ်ဖိန့ၣ်န့ၣ် ပအိၣ်ဒၣ် 60, 70, အခဲအံၤအိၣ်ဒၣ် 80 လီၤ, အိၣ်ဒၣ်နီၢ်ဖီၣ်နီၢ်ယာ်လီၤ. ဟံၣ်လၢအကအိၣ်ဒိၣ်ဒိၣ်သွါသွါန့ၣ် တအိၣ်နီတဖျၢၣ်. အဃိသတးန့ၣ်န့ၣ်ဒီး ပတၢ်အိၣ်ဖှိၣ်တဖုအံၤအိၣ်ကတဲာ်ကတီၤပသး ဒီးခိၣ်နၢ် ဒီးကမၤသကိးတၢ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်မၤလိတၢတမံၤလီၤ. Consideration function. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် အဝဲအံၤန့ၣ်န့ၣ် ဟ့ၣ်လီၤသးမၤနီၢ်နီၢ်န့ၣ် သုတကဒံကဒါဝဲ, ဟ့ၣ်လီၤသးမၤနီၢ်နီၢ်န့ၣ် သုတကဒံကဒါဝဲ, အဝဲအံၤန့ၣ် initiation function, consideration function န့ၣ် နဆိကမိၣ်ကွၢ်ထံကွၢ်ဆးဝံၤဒီး နကဘၣ်စးထီၣ်မၤတၢ်လီၤ. Initiated, နကဘၣ်စးထီၣ်မၤတၢ်လီၤ. အဃိသတးန့ၣ်န့ၣ်ဒီး အခဲအံၤပကဲလၢကီၢ်ခိၣ်ကီၢ်နၢ် ဒီးယတဲဘၣ်အီၤလီၤ. ပသရၣ်ဒိၣ် အခီပညီန့ၣ် ပအိၣ်ဒီးပကီၢ် ပှၤဃုထၢထီၣ်ယၤ, ဒီးယလဲၤဆူအဟံၣ်တုၤတဘျီ, ဒီးယလဲၤဆူမိၢ်ဆၣ်ဂ့ၤအိၣ်ဒီး အဝဲန့ၣ်ကိးယၤ, ဒီးယတဲပျးအီၤ, ဒီးအဝဲတဲဒၣ်သရၣ်ဟဲဒီး သရၣ်ကျၢၤဟဲဒီး တဲပျးတၢ်ဝဲတၢ်အိၣ်ဖှိၣ်ဒီး initiation function, ပကစးထီၣ်မၤတၢ်ဒ်လဲၣ်. ပကဲထီၣ်တၢ်အိၣ်ဖှိၣ် ပစံးဘျုးအနံၣ် 70 ဘျဲၣ်လံ. ပတၢ်အိၣ်ဖှိၣ်အံၤ ဒ်သိးဒီး consideration ကဒိၣ်ထီၣ်ထီထီၣ် ယဲဒၣ်ဒ်ကီၢ်ခိၣ်ကီၢ်နၢ်အသိးန့ၣ်ဒီး ပဝဲ cohesion ဒီးပဝဲကီၢ်, ဒီးကီၢ်ပယီၤတၢ်သးခုကစီၣ်န့ၣ် ပတၢ်ဂံၢ်စၢ်ဘါစၢ်အိၣ်ဝဲဒၣ်လၢဖိသၣ်ပူၤယဲန့ၣ် အဃိသတးန့ၣ် ယတဲလၢ ပကစးထီၣ်မၤဂ့ၤထီၣ်က့ၤဖိသၣ်အကတီၢ်, အဝဲန့ၣ် growing believer, growing believer, ဖိသၣ်ဖိလၢအအိၣ်ဖျဲၣ်ထီၣ်လၢဟံၣ်ပူၤဃီပူၤ, အဝဲတချုးလၢဒိးစူၣ်ဒိးဘျၢအသးန့ၣ် နမၢအရူၢ်လံာ်စီဆှံ, ရူၢ်လံာ်စီဆှံ, ဖးလံာ်စီဆှံ, ဒိကနၣ်, ဃ့ဘါထုကဖၣ်တၢ် မၤဝဲခဲလၢာ်ခဲဆ့လီၤ. ဘၣ်ဆၣ်ဝဲန့ၣ် ပှၤဝဲဆ့န့ၣ် ပတပာ်လၢတၢ်အိၣ်ဖှိၣ်စရီညါပူၤ, ပပာ်ဒၣ်ဒ် Sunday school ညါပူၤ မနုၤမတၤညါပူၤဒီး ကဘျၢထံအီၤန့ၣ် တုၤဆူလဲၣ်ဆူလဲၣ်ဒီး ဘျၢထံဝံၤအီၤန့ၣ်ဒီး မ့ၢ်ကလဲၤထီၣ်လံာ်စီဆှံကၠိအီၤန့ၣ် ဟဲက့ၤနၤ ထောက်ခံစာ အိၣ်ဒၣ်, ဒီးတုၤလံာ်စီဆှံကၠိအီၤန့ၣ် သရၣ်သမါယစၢ် တၢ်ကီတၢ်ခဲအိၣ် အဝဲအံၤန့ၣ်န့ၣ် မ့ၢ်ဝဲဒၣ်လၢ growing believer န့ၣ်န့ၣ် ပမၤအီၤတထီၣ်ဘးအဃိ cohesion န့ၣ် ယတဲ မၤ Sunday school အလံာ် တတီၤခံတီၤသၢတီၤ ပသရၣ်မုၣ်အီၤန့ၣ်နံၤလီၤ. ဒ်လဲၣ်ဂ့ၤန့ၣ် ယတဲမၤ case book, case book, တၢ်လၢလံာ်စီဆှံန့ၣ် case book, တၢ်လၢ case book ဆိုတာ အမူအယာ်ဝဲအံၤ တၢ်လၢ အခဲအံၤနသးအိၣ် နကစးလီၤထီၣ်ကၠိန့ၣ် န case book တအိၣ် နလံာ်တအိၣ်. Sunday school န့ၣ် cohesion မၤမ့ၢ်အိၣ် ယစးလီၤတဲအဝဲသ့ၣ်တဖၣ် တုၤမုၢ်ဆါယတဲအီၤတထီၣ်ဘးဒံး ယဲစၢ်ယကတဲအီၤလီၤ ယကမၤအီၤလီၤ. တတီၤန့ၣ်ကအိၣ်ဒီး တီၤဘျီန့ၣ်ကအိၣ်ဒီးအလံာ်ဒၣ်ဝဲ ကကွၢ်ဒၣ်ဝဲ ကဖးဒၣ်ဝဲ ကထံၣ်ဒၣ်ဝဲ ကွၢ်ထံၣ်ဖံးညါဝံဆၢန့ၣ် တၢ်အိၣ်အါထံလီၤ အတွၵ်တိၣ် အလံာ်လၢအကကွၢ်ဝဲ ဒ်ပှၤကညီတၢ်ဆဲးတၢ်လၤအသိး, အဃိသတးန့ၣ်ဒီး ပကစးထီၣ်မၤ growing believer ဒိၣ်ထီၣ်, လံာ်စီဆှံဖးဝဲ, စးထီၣ်ရူးဝဲ နၢ်ပၢၢ်ဝဲ, ဝံၤဒီးလၢခံန့ၣ် ပကလဲၤလၢ baptized believer, မ့ၢ်ဒိးဘျၢထံန့ၣ် ဒိးဘျၢထံစံးတၢ်န့ၣ်မနုၤလဲၣ်. တၢ်ပျၢ်တၢ်ဒဲးဘးန့ၣ်စံးလဲၣ်, တၢ်မူထူယိာ်န့ၣ်စံးတၢ်န့ၣ်မနုၤလဲၣ်, တၢ်ဝဲခဲလၢာ်န့ၣ်စံးတၢ်ကဘၣ်သ့ၣ်ညါဝဲ, ဘျၢထံအတၢ်စူၢ်တၢ်နာ်, တုၤအခဲအံၤန့ၣ် နဘျၢထံဝံၤဒီး ပမၤ quiz တနံၤညါအံၤန့ၣ် သရၣ်လၢအသိၣ်လိတၢ်န့ၣ် ဘျၢထံလီၤ. ဘၣ်ဆၣ်ကဲန့ၣ်ဒီးအဝဲ ပဟ့ၣ်တဂၤတၢ်အခိၣ်တီန့ၣ် ကညီဘျၢထံအ mission, ဘျၢထံန့ၣ် သးတအဲၣ်ဒိးသူဝဲဒၣ်ဘၣ်ဒီး, အဃိသတးန့ၣ်န့ၣ်ဒီး တဘျီတခီၣ်န့ၣ် ပကဲလၢခိၣ်နၢ်ဒီး ပတၢ်မ့ၢ်တၢ်ဆဲန့ၣ်န့ၣ် ပတအဲၣ်ဒိးပာ်လုၢ်ပာ်ပှ့ၤက့ၤအီၤ, တမ့ၢ်လၢပကကနၣ်စွဲဘၣ်, ပလီၤစၢၤလီၤသွဲၣ်လၢတၢ်ဝဲအံၤ. အဃိသတးန့ၣ်န့ၣ် baptized believer, baptized believer ဝံၤန့ၣ် တၢ်အိၣ်ဖှိၣ်ဖိတဂၤန့ၣ် ကဘၣ်မ့ၢ်ဝဲဒၣ် mature believer, တၢ်အိၣ်ဖှိၣ်ဖိလၢအဒိၣ်တုာ်ခိၣ်ပှဲၤ, ပာ်ထီၣ်ထီအသး, လူၤဖဲအသး, မၤဖဲအသး, နတဲအီၤတကနူၤတကနၣ်, မၤကပိာ်လၢတၢ်တ့တၢ်ဖျီဒီး သရၣ်လ့မီ, အဝဲကတိၤတၢ်လၢ ပှၤတ့ပှၤဖျီဒီး အဝဲတဲဒၣ်လၢ တၢ်တ့တၢ်ဖျီတခါန့ၣ် တသ့ဘၣ်လီၢ်ဘၣ်စး, ဒီးမၢအဝဲလဲၤဒီးသိၣ်ဝဲ, ဒီးအဝဲလဲၤဒီးတဲဒၣ်, ဖဲနကဘၣ်အဲၣ်လီၤသး နကဘၣ်တီလီၤသး ဖဲအိၣ်ဆူၣ်အိၣ်ဆါအိၣ်မုာ်ခုၣ်, ဒီးအပိာ်ခွါန့ၣ်တဲဒၣ်, ယအၢၣ်လီၤမနုၤလဲၣ်, ယတစိတ်ဝင်စားဧၢ, ယတစိတ်ဝင်စားအီၤ. အဃိသတး နဒိးဘျၢထံ နတၢ်မ့ၢ်တၢ်မနုၤလဲၣ်, နကဲထီၣ်ပှၤခရံာ်ဖိ, ဒီးန maturity မ့ၢ်တအိၣ် ယတစိတ်ဝင်စားဧၢ. ယလဲၤဘါသးလဲၤဘါယွၤလီၤ, တၢ်အိၣ်ဖှိၣ်သရၣ်ဆှၢတၢ်မနုၤလဲၣ်, လံာ်စီဆှံမနုၤလဲၣ်, တၢ်ဝဲဆၢ ယတစိတ်ဝင်စားတဂၤန့ၣ် အဝဲန့ၣ်တဂၤန့ၣ်, အဝဲနကဲထီၣ် mature believer, mature believer မ့ၢ်တန့ၢ် နမၤတၢ်ကီလီၤ. တၢ်အိၣ်ဖှိၣ်ဖိမ့ၢ်ဒိၣ်တုာ်ခိၣ်ပှဲၤန့ၣ် တၢ်မၤကကီဝဲထဲလဲၣ်ထဲလဲၣ် နမၤဖှံဖှံညီညီဖိလီၤ. နမ့ၢ်တ mature န့ၣ် နအဲၣ်ဒိးအ့ၣ်လိာ်နသးလီၤ. နမ့ၢ် mature န့ၣ် နအဲၣ်ဒိးဆီၣ်လီၤနသးလီၤ. ယတၢ်လဲၤခီဖျိလီၤ. ပဒိၣ်ထီၣ်ပဒီပုၢ်ဝဲၢ်ဆံးအထဲအီၤလီၤ. ပဒိၣ်ထီၣ်သီန့ၣ် ပအ့ၣ်လိာ်ပသးလီၤ, ခးလိာ်သးလၢကွၢ်, ယခးတဝီဘၣ်အခိၣ်သးခံဒီးအခိၣ်ညီလီၤ. ဒီးယပၢ်န့ၣ်တီၢ်ယၤ ယခီၣ်မီၤဧၢ, ယမၤတၢ်န့ၣ် ဒီးလၢခံအီၤန့ၣ် အဝဲထီၣ် college ကၠိ, ယဟဲထီၣ်လံာ်စီဆှံကၠိ, ပဒိၣ်ထီၣ်အံၤ, ယဟဲအိၣ်လၢခိဒီးယမၤတၢ်, အဝဲတဲဒၣ် ယပုၢ်ဧၢတဘၣ်မၤတဂ့ၤ, ယကမၤ, နမၤတၢ်အါအံၤနပဲာ်ပၢ်, ယဟဲတဲ တဘၣ်မၤန့ၣ်တဂ့ၤ, နထီၣ် college ကၠိ, နတၢ်မၤတအိၣ်, နတမၤဘူးတၢ်ပဲာ်ပၢ်အိၣ် ယကမၤ, တၢ်မၤယဲန့ၣ်နမၤအီၤညီလီၤ. နဂုာ်ဖံးဂုာ်မၤတၢ်, နမ့ၢ် maturity မ့ၢ်အိၣ်န့ၣ် နအဲၣ်ဒိးဂုာ်ဖံးဂုာ်မၤတၢ်, အခဲပကမၤတၢ်တမံၤဂ့ၤတမံၤဂ့ၤန့ၣ် န maturity မ့ၢ်အိၣ်န့ၣ် နအဲၣ်ဒိး ကြောင် ခိၣ်လီၤ. ယဲဒၣ်ယအဲၣ်ဒိး ကြောင် ခိၣ် တၢ်မၤတဝံၤနီတမံၤဧိၤ. အဃိသတးန့ၣ် ပတဲလၢ growing believer, baptized believer, mature believer, sharing believer, ပှၤခရံာ်ဖိလၢအနီၣ်ဟ့ၣ်တၢ်, ပဖိပလံၤစ့ၢ်နီၣ်ဟ့ၣ်တၢ်သ့ယါယံၤလီၤ. ယတၢ်အိၣ်ဖှိၣ်န့ၣ် က့ၤသစ့မနၤအတၢ်အိၣ်ဖှိၣ် သရၣ်သးစၢ်ဖိလၢလဲၤသိၣ်လိဝဲဒၣ် violin, လဲၤသိၣ်လိဝဲတနံၣ်လီၤ. အခဲအံၤပ violin ဆၢန့ၣ်အိၣ်လီၤ. English ယဲန့ၣ်ဟ့ၣ်ဝဲသ့လီၤ. က sharing believer, တၢ်သးခုကစီၣ် တၢ်မ့ၢ်တၢ်တီ အဲကလံးကျိာ် တၢ်လၢပမၤန့ၢ်ဆၢန့ၣ်, အဃိသတးန့ၣ် မုၢ်မဆါတနံၤယဟဲဘါထုကဖၣ်တၢ်လၢ ပဖိပလံၤဆၢန့ၣ် ကကဲထီၣ်ဘၣ်လၢ နိုင်ငံတော်ဝန်ကြီး, နိုင်ငံတော်သမ္မတ, နိုင်ငံတော်မနုၤမတၤအခိၣ်အနၢ်ယဲန့ၣ်, နတဘါထုကဖၣ်တၢ်ဒ်န့ၣ်ဒီး ပှၤဂၤဟဲကဲထီၣ်, ဒီးပှၤဂၤမၤတၢ်တလိၣ်. အဃိသတးန့ၣ် ပဖိပလံၤပဘၣ်ဆၢဂ့ၤဆၢဝါ mature က sharing အတၢ်စူၢ်တၢ်နာ် အတၢ်ထံၣ် အတၢ်အိၣ်မူ အတၢ်ဃံတၢ်လၤ ကအိၣ်လၢအခီပညီန့ၣ်ဒီး ကအိၣ်လၢတၢ်လီၢ်လၢအကနီၤဟ့ၣ်တၢ် အဝဲန့ၣ် လၢခံတခါန့ၣ် ပတဲဒၣ်လၢ serving believer, sharing believer, ကမၤတၢ် ဒီးကနီၤဟ့ၣ်လီၤတၢ်သးခုကစီၣ်. အဃိသတးန့ၣ် initiation function န့ၣ် ပကဘၣ်စးထီၣ်. အဃိသတးန့ၣ်ဒီး ပတဲလၢ 2028 န့ၣ် ပကီၢ်တကူၣ်ကပှဲၤထီၣ် 175 နံၣ်. အဃိသတး ပကရူၢ်လံာ်စီဆှံ 175 ဆၢဒိၣ် ပကစးလီၤမၤအီၤလီၤ. ပကရူၢ်လံာ်စီဆှံ ပခဝ့ၡၢၣ်အဖိလံၤ ပကီၢ်ဖိကီၢ်လံၤယဲ ကဘၣ်အဲၣ်လံာ်စီဆှံ ကဘၣ်နာ်လံာ်စီဆှံ ကဘၣ်အိၣ်လၢအသးကံၢ်ပူၤ. နရူၢ်အီၤ 175 ဆၢဒိၣ် မ့ၢ်တထီၣ်ဘး 50 မ့ၢ်ထီၣ်ဘးန့ၣ်န့ၣ် နတၢ်အိၣ်မူန့ၣ် အခီပညီန့ၣ်န့ၣ် 30 ရာခိုင်နှုန်း, နရူးက့ၤအီၤ 70 မ့ၢ်ထီၣ်ဘး 50 ရာခိုင်နှုန်း ထီၣ်ဘးလံ. ဆူမဲာ်ညါန့ၣ်န့ၣ် ကထီၣ်ဘးအါလီၤလီၤ. နမ့ၢ်တပာ်လီၤဒီး နမ့ၢ်တစးထီၣ်မၤဒ်အံၤန့ၣ် အဃိသတးန့ၣ်ဒီး လဲၤဒၣ် လုံးလဲ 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 နတတုၤအိၣ်မနုၤမး အိၣ်ဒၣ်နနံၣ်အါထီၣ်လီၤ. အခဲအံၤန့ၣ် ယမၤအိၣ်ထီၣ် အိၣ်ဒၣ်ကစၢ်ယွၤဒုးမၤလီၤ. ပဆိကမိၣ်ထီၣ်က့ၤ ယဖိခွါတဲယၤ ပၢ်ဧၢ သိၣ်လိယၤလံာ်စီဆှံ သ့ၣ်ညါဝဲ consideration function န့ၣ် အဝဲပအိၣ်လၢကၠိကရၢၢ်ညါကရၢဒီး ပဖးလံာ်စီဆှံ ပဖး daily bread မနုၤမတၤ ဒီးအခဲအံၤပဟဲက့ၤအိၣ်လၢအဝဲစ့ၣ်ထီၣ်ပှၢ် ဒီးပဘါသကိးတၢ်န့ၣ် အဝဲပအိၣ်လၢအဖီလာ် အဝဲသ့ၣ်အိၣ်လၢအဖီခိၣ်ဒီး လၢခံန့ၣ်တဲဒၣ် သိၣ်လိပှၤလံာ်စီဆှံ အဝဲ consideration လီၤ. ဖျါလၢကစၢ်ယွၤအကလုၢ်ကထါန့ၣ်န့ၣ် တဒိးန့ၢ်ဘၣ်ဝဲ လၢလၢပှဲၤပှဲၤ တဲအမိၢ် တဘျီဘျီခံဘျီဘျီ ယနၢ်ဟူ, ယတပာ်နၢ်ဟူသး, လၢခံတဲယၤ ပၢ်ဧၢ သိၣ်လိပှၤလံာ်စီဆှံ, တနံၤတစဲးဖိ တဘၣ်မၤထီထီရ့ၣ်, အဝဲတဲကဒီးနၤဒ်န့ၣ်, ဒီးလၢခံဒီးယ challenge ဖိခွါ, နကဒိးန့ၢ်ယၤ တဲဒၣ်ယကဒိးန့ၢ်နၤဒီး ထဲန့ၣ်ပစးလီၤမၤ daily chapter လၢ 2021 အဝဲ January 1st လီၤ တုၤမုၢ်မဆါ အဝဲ 4 နံၣ် 3 နံၣ်ဘျဲၣ် တုၤဆူ 4 နံၣ် ကိးမုၢ်နံၤ ကိးမုၢ်နံၤနီၤ initiation function နကဲထီၣ် နကဲထီၣ်ပှၤခရံာ်ဖိအနံၣ် 10 အတီၢ်ပူၤန့ၣ် နတမၤလိဖျိလံာ်စီဆှံနီတဘျီအနီၢ်နီၢ်, နမ့ၢ်မၤလၢ 3 နံၣ်ဘျဲၣ်ဒီးဖျိလီၤ, 4 နံၣ်ဘျဲၣ်တစဲးဖိဒီးဖျိလီၤ, ဘၣ်နတမၤဧၢ. အဃိသတးန့ၣ်န့ၣ်ဒီး နကစးထီၣ်က့ၤနတၢ်အိၣ်မူ, တၢ်အိၣ်ဖှိၣ်အတၢ်အိၣ်မူ, ပဝဲခိၣ်နၢ်သ့ၣ်တဖၣ်အတၢ်အိၣ်မူန့ၣ်နီၤ, အဃိသတးန့ၣ် ယတဲမၤဆူၣ်လံာ်ဘျးထီတဂ့ၤ. ပအိၣ်လၢတၢ်အိၣ်ဖှိၣ်ညါပူၤ ပမၤဆူၣ်လံာ်ဘျးထီ, အဃိသတးဝဲခိၣ်နၢ်ယဲစၢ်မီၤန့ၣ်ဒီး ပတမၤဆူၣ်လံာ်ဘျးထီ, ခဝ့ၡၢၣ်အတၢ်ကရၢကရိအိၣ်တခါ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  ဟဲလီၤတခါတခါလၢကီၢ်ညါပူၤန့ၣ်န့ၣ် အိၣ်တ့ၢ်မနုၤလဲၣ်, တသ့အိၣ်တ့ၢ် အိၣ်တ့ၢ်အပိာ်မုၣ်ကရၢ, တၢ်သးခုကစီၣ်, တၢ်သးခုကစီၣ်စၢ်မီၤန့ၣ် တအိၣ်လၢတၢ်ကရၢကရိ, တၢ်အိၣ်ဖှိၣ်ညါပူၤန့ၣ်တအိၣ်တ့ၢ်ဧၢ. အဃိသတးန့ၣ်န့ၣ်ဒီး တၢ်လၢအအိၣ်လၢ ပကဘၣ်မၤအိၣ်ထီၣ်က့ၤ ယတၢ်အိၣ်ဖှိၣ်ဖိဆံး အခဲအံၤန့ၣ်န့ၣ် ပကပာ်စီဆှံပသရိာ်လီၤ. အဃိသတးန့ၣ်ဒီး ကီၢ်န့ၣ်သိၣ်လိပှၤ, နတၢ်အိၣ်ဖှိၣ်န့ၣ် ကဘၣ်အိၣ်ဒီးမနုၤလဲၣ်, အတၢ်ကရၢကရိ organization အဝဲကဘၣ်အိၣ်, ပကမၤယဲပတၢ်ဒၣ်ဝဲလီၤ. ကီၢ်န့ၣ်တဲပှၤဒီး ပတၢ်အိၣ်ဖှိၣ်သရၣ်ယဲန့ၣ်အိၣ်အီၤလီၤ. ပမၤအီၤတထီၣ်ဘၣ်, ပကမၤတၢ်ပတၢ်ဒၣ်ဝဲလီၤ. ယပာ်လီၤယသးဒ်န့ၣ်. အဃိသတးန့ၣ်ဒီး တၢ်လၢအိၣ်လၢခဝ့ၡၢၣ်န့ၣ် ကအိၣ်လၢကီၢ်, ကီၢ်န့ၣ်ကဘၣ်အိၣ်လၢခဝ့ၡၢၣ်, မ့ၢ်ဆံးမ့ၢ်စှၤတၢ်တွးတိၢ် ဖဲပမၤသ့န့ၣ် ပကမၤ, ပကအိၣ်ဒီးအပုံစံဖိ အလၢအပှဲၤ လၢအကထီၣ်ဘးက့ၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိခံမံၤတမံၤန့ၣ် မ့ၢ်ဝဲဒၣ်ဟ့ၣ်လီၤနသး, ဟ့ၣ်လီၤသးမၤနီၢ်နီၢ်န့ၣ် သုတကဒံကဒါဝဲ, ဖဲလီၤလံာ်စီဆှံကၠိန့ၣ် ပတအိၣ်တအိၣ်, ပလဲၤဆူကီၢ်အမဲရကၤစၢ်ပတအိၣ်တအိၣ်, ပလဲၤမၤလိတၢ်, ပဟဲက့ၤတုၤစၢ်မီၤန့ၣ်ဒီး ပစးထီၣ်မၤတၢ်, ယစးထီၣ်ကွဲးလံာ်, ယစးထီၣ်ကွဲးလံာ် မတၤမးတဟ့ၣ်ဘၣ်ယၤ, ဘၣ်ဆၣ်တွးတိၢ် အခဲယကွဲးလံာ်ဝံၤအဘ့ၣ် 30 လံ. အဃိသတးန့ၣ်န့ၣ်ဒီး နဖိနလံၤယဲန့ၣ်န့ၣ် တၢ်ဝဲပၢ်ကျၢၤကွဲး translation ယကွဲး ဂ့ၤအဃိသတးယကွဲး တဲသုကဆံနံၤဧါ နပာ်လီၤလံာ်တပူၤလၢတၢ် မတၤမးတဟဲထီၣ်ဘၣ် ဘၣ်မနုၤလဲၣ် အဝဲသ့ၣ်စ့ၢ်အတိၢ်တအိၣ်န့ၣ် ဒီးလၢခံဒီး ဖီၣ်ယဂၤတဂၤတဘ့ၣ်တဂၤတဘ့ၣ်, ဖီၣ်ယဂၤတဂၤတဘ့ၣ်ဒီး ယတဲပျး first chapter န့ၣ်အဝဲလီၤ, second chapter န့ၣ်အဝဲလီၤ, ယတဲဒၣ် ဖုၣ်ဖုၣ်ဖိလီၤ. ဒီးလၢခံဒီးယတဲပှၤလၢအတဲာ်ဒီးလံာ်န့ၣ် ဟဲက့ၤစိာ်အံၤ, တဟဲက့ၤစိာ်အံၤနီတဂၤ သ့ၣ်ညါဝဲလီၤ. အဃိသတးန့ၣ် ပစးထီၣ်မၤတၢ် တဘၣ်ကဒံကဒါတဂ့ၤ, တၢ်လၢနကမၤအီၤန့ၣ် မၤအီၤနီၢ်နီၢ်စ့ၢ်ကီး, ကစၢ်ယွၤကဆိၣ်ဂ့ၤနၤလီၤ. နကမၤ daily chapter Bible study မတၤကကနၣ်လဲၣ် အတွးတိၢ်မၤစ့ၢ်ကီး. အခဲအံၤန့ၣ် ကီၢ်တကူၣ် ပကရူၢ်လံာ်စီဆှံ 175 ယုၢ်, အဝဲန့ၣ်န့ၣ် အဆၢဒိၣ်လီၤ. ဒီးပကသးဝံၣ်တၢ် 175 ယုၢ် ပှၤတကနၣ် တကနၣ်အတွးတိၢ်မၤစ့ၢ် နမ့ၢ်သးဝံၣ်န့ၣ်လဲၣ်မ့ၢ်လဲၣ်, ပှၤဂၤကသးဝံၣ်ထွဲလီၤ. အဝဲန့ၣ်မ့ၢ်တၢ်ခံမံၤတမံၤန့ၣ်လီၤ. တၢ်သၢမံၤတမံၤအံၤန့ၣ်န့ၣ် မၤထီၣ်တခါဝံၤတခါ သုတလီၤဘှံးဂံၢ်ဘါအါ, နမ့ၢ်မၤထီၣ်တခါဝံၤတခါ တခါဝံၤတခါန့ၣ် နတလီၤဘှံးဧၢ, နဂံၢ်နဘါကအိၣ်ထီၣ်ကဆူၣ်ထီၣ်. အဝဲယတဲဒၣ်ယတၢ်လဲၤခီဖျိလီၤ. တဘျီတခီၣ်ပခီၣ်လ့ၢ်ခိၣ်ဆါ အတွးတိၢ်စံးစ့ၢ်ကီး, နဂံၢ်နဘါကဆူၣ်ထီၣ်က့ၤလီၤ. န heartbeat တန့ၢ်ဧၢ, ယတဲ မၤစၢ်အီၤ exercise အီၤ, မၤထီၣ်တခါဝံၤတခါ တခါဝံၤတခါ အခဲအံၤန့ၣ်ဒီး အိၣ်လၢခိၣ်နၢ်အလီၢ်လီၤ. အဃိသတးန့ၣ်ဒီး ပအဲၣ်ဒိးမၤထီၣ်တၢ် အခဲအံၤန့ၣ် Jubilee ဝဲ 1028 နံၣ် အဝဲအံၤန့ၣ်န့ၣ် အဃိသတးန့ၣ်န့ၣ်ဒီး သူၣ်ဂ့ၢ်သးကျိၤပကမၤထီၣ် ပတ celebrate Jubilee as a program ဘၣ်, as a program ပက celebrate လၢပတၢ်အိၣ်မူအတၢ်လၢထီၣ်ပှဲၤထီၣ် အတၢ်သူၣ်ခုသးခု အတၢ်ဂံၢ်တၢ်ဘါ အခဲအံၤအဃိသတးန့ၣ်ဒီး ပမၤထီၣ် 175 နံၣ် Jubilee ဒီးတၢ်ရဲၣ်တၢ်ကျဲၤကမံးတံာ်အိၣ်တခါ တၢ်ရဲၣ်တၢ်ကျဲၤကမံးတံာ်န့ၣ် ကမၤတၢ်ရဲၣ်တၢ်ကျဲၤမနုၤလဲၣ်. အခဲအံၤန့ၣ်န့ၣ် ပကမံးတံာ်ဝဲန့ၣ်အဃိသတး ပ Jubilee program အဃိသတး ပကီၢ်တကူၣ်န့ၣ် ပကဘှီထီၣ်က့ၤ တၢ်သူၣ်ထီၣ်အလီၢ်လံၤတခါန့ၣ် အဝဲသရၣ်ဒိၣ်လၢၢ်ဝါ အဝဲအိၣ်လၢ သရၣ်ဒိၣ် Doctor လၢၢ်ဝါ အိၣ်လၢ OSU အဝဲတီၢ်လီၤဝဲတၢ်ဂ့ၢ် နမ့ၢ်ဆိကမိၣ်တၢ်တခါတခါန့ၣ် လၢနကီၢ်အဂီၢ် နကမၤမနုၤလဲၣ်. အခဲနွံလၢကဟဲန့ၣ် ပကပာ်စီဆှံကဒီး သရၣ်သမါအဟံၣ်လီၤ. အဃိသတးန့ၣ်န့ၣ် မၤထီၣ်တခါဝံၤတခါ တခါဝံၤတခါ တၢ်ဆိၣ်ဂ့ၤဆိၣ်ဝါန့ၣ်ကဘၣ်နၤ အခဲအံၤန့ၣ် 2024 April လါထီၣ်န့ၣ် daily chapter န့ၣ် ယမၤဝံၤလီၤ. ဖိခွါတဲဒၣ်တဘၣ်မၤလၢ daily လၢၤဒၣ် ပကတီၢ်လီၤယတၢ်လၢအအိၣ် ပကမၤမနုၤလဲၣ်. Weekly library ယကလဲၤဆူ library ယကဖးလံာ် ယကတဲပၠး တုၤတဘျီဘၣ်တဘျီ တဘျီဘၣ်တဘျီ အဃိသတးန့ၣ်န့ၣ်ဒီး ပတၢ်မၤအိၣ်အါဒံးလီၤ. မၤထီၣ်တခါဝံၤတခါ တခါဝံၤတခါ အိၣ်ဒီးအခီၣ်ခါအဂၢၢ်အကျၢၤ, အိၣ်ဒီးတၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံ တၢ်ဃူတၢ်ဖိးအဂၢၢ်အကျၢၤ, ဒီးအဝဲန့ၣ်တၢ်ဖံးတၢ်မၤ, စီၤမိၤၡ့လဲၤတၢ်တခါဝံၤတခါတခါ နမ့ၢ်တပျံၤတၢ်အဃိသတးန့ၣ်ဒီး နဃ့ၢ်အိၣ်ခူသူၣ်လီၤ. စီၤမိၤၡ့ပျံၤဝဲဒၣ် စီၤပၤဖၤရိၤ လဲၤဃ့ၢ်အိၣ်ခူသူၣ်လၢမံဒယၤ, အဝဲဒၣ်ကွၢ်အမံၤပှၢ်သိ ကစၢ်ယွၤကိးအီၤ, နပှၤန့ၣ်ကလီကဘိၣ်လီၤ, ကဟါမၢ်လီၤ. အဃိသတးကစၢ်ယွၤကိးအီၤလၢသ့ၣ်တၤၡူၢ်လၢမ့ၣ်အူအီၣ်, အလၢ်တလီၤကဘိၣ်ဘၣ်, မ့ၣ်အူန့ၣ်ကဲထီၣ်တၢ်တနဲၣ်နဲၣ်လီၤ. လီၢ်စၢ်မ့ၢ်တအိၣ်ဘၣ်ဆၣ်က့န့ၣ်ဒီး တၢ်လၢယွၤအမ့ၣ်အူန့ၣ်န့ၣ် ကဲထီၣ်တၢ်လီၤ. ဒီးစီၤမိၤၡ့ခါတၢ်တခါတခါ ပှၢ်မုၢ်ကနၢ, ခါထီၣ်ဝဲဒၣ်ဆူကစၢၢ်စံနါ, ဟဲက့ၤစိာ်လီၤလၢၢ်ဘ့ၣ်ဘၣ်, အပှၤဂီၢ်မုၢ်ဆၢန့ၣ် ဘါထီၣ်တၢ်ဂီၤတၢ်အတွးတအိၣ်, မၤစၢ်ခီ, ကစၢ်ယွၤကဟ့ၣ်နၤတၢ်စိတၢ်ကမီၤ, ဒ်န့ၣ်အသိးလီၤ. ဒီးစီၤယိၤၡူစ့ၢ်ကီးန့ၣ်ဒီး ခါထီၣ်တခါတခါ, ပတၢ်အိၣ်မူစ့ၢ်ကီးန့ၣ် ပဘၣ်ခါထီၣ်တခါတခါလီၤ. ယသ့ၣ်နီၣ်ထီၣ်ပသရၣ် လၢအဘါထုကဖၣ်တၢ်လၢအိၣ်လၢ တၢ်လၢအဝဲတဲဒၣ်ပှၤသးစၢ်တဂၤန့ၣ် သံကွၢ်ဒၣ် တၢ်လၢစီၤမိၤၡ့ခီပီၣ်လဲၣ်ဂီၤန့ၣ်မ့ၢ်ဧါ. Sunday school သရၣ်ဘၣ် ပသရၣ်န့ၣ်တဲလီၤလၢ မ့ၢ် စီၤမိၤၡ့ခီပီၣ်လဲၣ်ဂီၤ မ့ၢ်စံးဒ်န့ၣ်ကွၢ်န့ၣ် သရၣ်ဆၢအီၤ ယအဲၣ်ဒိးမၢအတီၢ်စၢ်အီၤ တဘၣ်လဲၤတီၢ်လၢပီၣ်လဲၣ်ဂီၤတီၢ်စၢ်အီၤ ဟံၣ်လီၢ်ဆံးညီန့ၣ် တီၢ်သ့တနံၤကျၢၤဘၣ်ကသ့ၣ်ဖး, အခဲအံၤပှၤသးစၢ်ယဲန့ၣ် အဲၣ်ဒိး challenge ပှၤဒ်န့ၣ်, ဒီးစီၤၡဒြးစီၤမ့ၡးန့ၣ်န့ၣ် ပှၤတ့ၢ်လီၤလၢ မ့ၣ်အူပူၤညါပူၤန့ၣ် မ့ၢ်ဧါ, မ့ၢ်, ဟးလၢမ့ၣ်အူပူၤညါ မ့ၢ်, မ့ၢ် ဒီးအခဲအံၤဒီးပှၤသးစၢ်ပှဲၤလီၤ လၢအသံကွၢ်သရၣ်, သရၣ်လၢအတဲသိၣ်လိ Sunday school, မုၢ်မဆါတနံၤ ခွ့စၢၣ်အခိၣ်နၢ်ကီၢ်ခိၣ်ကီၢ်နၢ် ယအဲၣ်ဒိးတ့ၢ်လီၤကွၢ်လၢမ့ၣ်အူညါပူၤအီၤ, အဝဲတဲဒ်န့ၣ်, အဃိသတးန့ၣ် ပပျဲၢ်ပဘီၣ် အဲၣ်ဒိး challenge ပှၤ, ပဖိပလံၤဆၢန့ၣ် အဲၣ်ဒိး challenge, အခဲအံၤန့ၣ် ပလဲၤခီဂာ်မ့ၣ်အူကဖးလီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲအိၣ်လၢအနံၣ်တဖၣ်အနံၣ်, ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢဒၣ်ပှၤတခါဝံၤတခါ တခါဝံၤတခါလီၤ. အဃိသတးန့ၣ် သုတလီၤဘှံး, ဂံၢ်ဘါအါ, လီၤဘှံးတဂ့ၤ, မၤစၢ်ခီ, အဃိသတးန့ၣ်ဒီး ပဖံးအံၤန့ၣ် မ့ၢ်သွံးကသွံးဒၣ်မဆါ, ပသးအံၤန့ၣ် မ်အသုတသွံးတဂ့ၤ. ပကသံလၢတၢ်သူၣ်ခုသးခု သူၣ်ပိၢ်သးဝး သူၣ်ဆူၣ်သးဆူၣ် သူၣ်ဂဲၤသးဂဲၤ လၢယွၤအတၢ်မၤအပူၤအံၤန့ၣ်လီၤ. အဃိသတးဒီး လၢခံကတၢၢ်န့ၣ် တၢ်ယအဲၣ်ဒိးတဲဒ်အံၤလီၤ. အဝဲအံၤန့ၣ် ပဝဲ ပတ့တၢ်ဖျီတၢ်ဒီး ပဘၣ်မၤတၢ်အၢၣ်လီၤအီလီၤ. အဃိသတးန့ၣ်ဒီး ပမၤ celebration ဒီး ပဘၣ်အၢၣ်လီၤအီလီၤပသးလီၤ. ပဝဲ KBC တၢ်အိၣ်ဖှိၣ်ဖိတဖၣ်, ဒူၣ်ထၢတဖၣ်, ဟံၣ်ဃီတဖၣ်, ပ ကကွၢ်ထံလီၤက့ၤပသး လီၤတံၢ်လီၤဆဲးအံၤန့ၣ်လီၤ. မါဒီးဝၤအတၢ်ဘၣ်ထွဲ, ဖိဒီးမိၢ်ပၢ်အတၢ်ဘၣ်ထွဲ, သရၣ်သမါဒီးတၢ်အိၣ်ဖှိၣ်အတၢ်ဘၣ်ထွဲ, အဝဲအံၤန့ၣ် ပကကွၢ်ထံလီၤက့ၤပသး လီၤတံၢ်လီၤဆဲးအံၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်အၢၣ်လီၤတၢတမံၤလီၤ. တၢ်အၢၣ်လီၤခံမံၤတမံၤန့ၣ် ပဝဲ KBC တၢ်အိၣ်ဖှိၣ်ဖိ ဟံၣ်ဖိဃီဖိ ဒူၣ်ဖိထၢဖိ ပဝဲတဂၤဘၣ်တဂၤ ပကဟ့ၣ်လီၤပသးဒီးမၤသကိးတၢ်နီၢ်နီၢ်လီၤ. Initiation function လီၤ. မၤသကိးစ့ၢ်ကီး အခဲပသူၣ်ဝံၣ်သးဆၢသကိး, အဝဲအံၤန့ၣ်မ့ၢ်တၢ်အၢၣ်လီၤခံလီၤ. ဒီးတၢ်အၢၣ်လီၤသၢမံၤတမံၤန့ၣ် ပဝဲ KBC တၢ်အိၣ်ဖှိၣ်ဖိတဖၣ် ပနာ်ယွၤအစိကမီၤ, ယွၤကမၤတၢ်လီၤလး, ယွၤကဆှၢပှၤ, ယွၤကဒုးခါပှၤ တခါဘၣ်တခါ တခါဘၣ်တခါ ဆူတၢ်လၢတၢ်ပှဲၤလီၤ. ဟံၣ်ဖိဃီဖိအတၢ်လၢတၢ်ပှဲၤ ပှၤတဂၤဘၣ်တဂၤ, ပဖိပလံၤအတၢ်လၢတၢ်ပှဲၤ, ပတၢ်အိၣ်ဖှိၣ်အတၢ်လၢတၢ်ပှဲၤဒီး ပခိၣ်ပနၢ်သ့ၣ်တဖၣ် အတၢ်လၢတၢ်ပှဲၤန့ၣ်လီၤ. ပနာ်တၢ်တဖၣ်အံၤဒီး ပလုၢ်ထီၣ်ပသး ဆူကစၢ်ယွၤအအိၣ်လၢလၢပှဲၤပှဲၤအံၤန့ၣ်လီၤ. ပနာ်တၢ်တဖၣ်အံၤ အဝဲဒ်န့ၣ်တမၢသုရူၢ်လၢၤ, မ့မ့ၢ်ဖိကံဒုဒီး ကမၢ တပည့်တော်တို့သည် ဤအရာအားလုံးတို့ကို ယုံကြည်၍ လုပ်ဆောင်ပါမည်ဟု ကတိသစ္စာပြုပါသည်။ အာမ့ၣ်.